နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တနၤညါအံၤ ဒီပုၢ်ဒီဝဲၢ်သ့ၣ်ဧၢ, ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် post လီၤဝဲဒၣ်န့ၣ်လီၤ. တၢ်ကစီၣ်တခါအံၤ ယဖးဒီးယသူၣ်အ့န့ထီၣ်တၢ် ယသးအ့န့ထီၣ်တၢ်ဒီး ယမၤတဘၣ်ယဘၣ်နီၤ. ယဆိကမိၣ်သးလၢပှၤလၢအဖးတၢ်ကစီၣ်မုာ်သ့ၣ်တဖၣ်ဒီး သုကဖးဘၣ်လံ. မ့တမ့ၢ်ဘၣ်ခီဒီး ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်ဒီး သုကကွၢ်ဘၣ်လံနီၤ. ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်ကွၢ်ဘၣ်လံဂ့ၤ တကွၢ်ဘၣ်ဒံးဘၣ်ဂ့ၤန့ၣ်ဒီး ခိးကွၢ်လၢယကတဲလီၤပျးနီၤ တမူတကိးသ့ၣ်တဖၣ်. ဘၣ်မနုၤဃိသတးလဲၣ် တၢ်လၢပှၤအါဒံအါဂၤန့ၣ် တဲတၢ်အါမံၤအါမံၤနီၤ. ခီပညီတၢ်ကစီၣ်တခါလီၤနီၤ. ပှၤတဲလီၤတၢ်ကစီၣ်တဂၤဘၣ်တဂၤန့ၣ်ဒီး အဝဲတဲဝဲဒၣ်ဟဲထီၣ်တဂၤတမံၤ တဂၤတမံၤဒီး နကနၣ်လိညါဒီး အိၣ်တကျိၤလီၤက့ၤနီၤ. တနံၤညါအံၤန့ၣ်နီၤ တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, သုးမီၤစိရိၤ မၤဃံးထီၣ်ကညီဖီၣ်စုကဝဲၤကရူၢ်ကရၢ တၢ်ဟးထီၣ်က့ၤလီၤ. သုကနၣ်တၢ်တကမၣ်ဘၣ် တဲဝဲဒၣ်တခီညါအံၤ ပယီၤသုးမၤဃံးထီၣ်ဝဲဒၣ်လံနီၤ လၢပပှၤကညီလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ အတၢ်ဟးထီၣ်က့ၤလီၤသ့ၣ်တဖၣ်န့ၣ် ပယီၤသုးမၤဃံးထီၣ်ပှၤလံ. ဒီပုၢ်ဒီဝဲၢ်သ့ၣ်ဧၢ, တၢ်ကစီၣ်န့ၣ်နီၤ KIC ကွဲးလီၤဝဲဒၣ်ဖဲတနံၤညါအံၤလီၤ လါယူၤ 17 သီ 2022 န့ၣ်လီၤ. ကဲ တၢ်ကစီၣ်အခိၣ်တီဖီလာ်ကွဲးဝဲဒၣ်ဒ်အံၤ, ကညီဖီၣ်စုကဝဲၤကရူၢ်ကရၢလၢအဆဲးလီၤထံကီၢ်ဒီဘ့ၣ်တၢ်ပတုာ်တၢ်ခး ပကိးဝဲဒၣ်လၢ NCA လၢအအိၣ်ကညီကီၢ်စဲၣ် မၠၣ်ဝတံၣ် ကီၢ်ဆၣ်ဟီၣ်ကဝီၤအပူၤတဖၣ်နီၤ အဝဲအံၤန့ၣ် တၢ်ကွဲးဝဲဒၣ်လိၤလိၤလီၤနီၤ လၢမၠၣ်ဝတံၣ် ကီၢ်ဆၣ်ဟီၣ်ကဝီၤအပူၤတဖၣ်တဲဝဲဒၣ်နီၤ အဝဲန့ၣ်ရှဲရှဲကိာ်ဖိလီၤ. အခီပညီန့ၣ် အဲၣ်ဒိးတဲမတၤဂၤလဲၣ်နီၤ ပှၤလၢအစိာ်တၢ်စုကဝဲၤလၢအအိၣ်ဝဲဒၣ် ကညီကီၢ်စဲၣ် မၠၣ်ဝတံၣ် ကီၢ်ဆၣ်ဟီၣ်ကဝီၤအပူၤသ့ၣ်တဖၣ်န့ၣ် အိၣ်မတၤဂၤလဲၣ် ပသ့ၣ်ညါတၢ်လီၤ. အိၣ်ဒၣ်ပှၤကူဖိပှၤကညီဖိလီၤ. Area ဝဲအံၤန့ၣ် အလၢအဂၤဖးတအိၣ်ဘၣ်နီၤ အိၣ်ပှၤကညီဒီးပယီၤလီၤ. ပှၤကညီအိၣ်ဝဲသၢဖုန့ၣ်နီၤ ကဲကွဲးဝဲဒၣ်ဒ်အံၤနီၤ မ့ၢ်ဟးထီၣ်က့ၤလီၤလၢဟီၣ်ကဝီၤဝ့ၢ်ခိၣ်ဝ့ၢ်ဃၢၤန့ၣ် ကဘၣ်ဒုးသ့ၣ်ညါဆိဝဲခံသီနီၤ ဝံၤ တၢ်မ့ၢ်ဟ့ၣ်အခွဲးမး ဟးထီၣ်က့ၤလီၤသ့နီၤ သ့ဝဲန့ၣ်နီၤ သုးမီၤစိရိၤဟ့ၣ်ဒုးသ့ၣ်ညါစံးဝဲန့ၣ်လီၤ. နကဘၣ်လဲၤဃ့အခွဲးယာ်လၢအအိၣ် တဲဝဲဒၣ် နကဘၣ်ဃ့ဆိတသီတကးဘၣ်ခံသီနီၤ ခံသီဝံၤဘျီမးန့ၣ်ဒီး တဲဝဲဒၣ် အဝဲမ့ၢ်ဟ့ၣ်နၤတၢ်ပျဲမးနီၤ ဒိၣ်ခွါသ့ၣ်ဧၢ သုဟးထီၣ်ဟးလီၤသ့လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဟံးစိဟံးကမီၤနီၤ မ့ၢ်ဝဲဒၣ်တၢ် ပကတဲကလဲၤခီလဲၣ် ဆဲးကရၣ်ထီၣ်သးနီၤ ပာ်ဒိၣ်ပာ်ထီသးနီၤ ခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ပယီၤဒိၣ်စိကတၢၢ်လီၤ. ကဲ ခီဖျိလၢတၢ်ဂ့ၢ်တခါအံၤ ယဆိကမိၣ်သးလၢ ပပှၤကလုာ်ပှၤကညီသနာ်က့ ကဘၣ်ဟူးထီၣ်နီၤ တဖုဘၣ်တဖု လီၤလီၤဆဲးဒုးအိၣ်သၢဖုနီၤ ပှၤလၢအမၤတၢ်ပတုာ်တၢ်ခးန့ၣ် အိၣ်ဝဲဒၣ် KNU အိၣ်ဝဲ PC အိၣ်ဝဲ DKBA ပှၤသ့ၣ်တဖၣ်န့ၣ် ဆိကမိၣ်သးလၢကဘၣ်ဟဲထီၣ်တဲတၢ်တခါခါလီၤနီၤ ခီဖျိလၢပယီၤသုးမၤဃံးထီၣ်တၢ်ဒ်အံၤအဃိန့ၣ်လီၤ. ကဲ ကွဲးကဒီးဝဲဒၣ်ဒ်အံၤ ဖဲအပူၤကွံာ် လါယူၤ 13 သီအနံၤန့ၣ် မၠၣ်ဝတံၣ်တၢ်မဲာ်ညါသုးဝဲၤဒၢး 275 သုးရ့ၣ်ခိၣ် စီၤမိထိနီၤ စီၤမိထိ ပှၤမံၤတဖျၢၣ်အံၤပှၤ ယသးတဂ့ၤတၢ်နီတမံၤဘၣ် စီၤမိထိဧါ စီၤမိထိ အိၣ်ထဲပှၤတကျိာ်ဘၣ်လီၤ. စီၤမိထိဆှၢထီၣ်လံာ် ဒုးသ့ၣ်ညါဆူကရူၢ်ကရၢ လၢအဆဲးလီၤဃာ် NCA လၢအမ့ၢ် KNU ကညီဒီကလုာ်စၢဖှိၣ်ကရၢ တၢတဖု, ခံဖုတဖု တၢ်ဘၣ်ဘျုး democracy ကညီသုးမုၢ်ဒိၣ်, သၢဖုတဖု အဝဲန့ၣ်ပကိးလၢ DKBA နီၤ သၢဖုတဖုန့ၣ် ကညီတၢ်မုာ်တၢ်ခုၣ်ကီၣ်ကး KNU KNLA PC နီၤ သၢဒူၣ်အတၢ်ရ့လိာ်မုာ်လိာ်ဝဲၤဒၢးတဖၣ် အအိၣ်အဂ့ၢ်န့ၣ် သ့ၣ်ညါဘၣ်လၢကရူၢ်ကရၢ လၢအဆဲးလီၤတၢ်ပတုာ်တၢ်ခးတဖၣ်အအိၣ်န့ၣ်လီၤ. ပယီၤသုးခိၣ်တဂၤအံၤကိးဝဲဒၣ်စီၤမိထိတဂၤအံၤန့ၣ် ဆှၢဝဲဒၣ်တၢ်ပရၢဖဲယတဲမုၢ်ကၢၢ်န့ၣ် နီၤ တၢ်ပရၢသ့ၣ်တဖၣ်န့ၣ် ဆှၢဝဲဒၣ်ဆူ နီၤ တၢ်ရ့လိာ်မုာ်လိာ်တဖၣ်အဝဲၤဒၢးန့ၣ်လီၤ. အခီပညီန့ၣ် ဆှၢန့ၢ်ဝဲဒၣ်ကီၢ်သူလ့ၤက့ၤ, ဆှၢန့ၢ်ဝဲဒၣ် PC က့ၤ, ဆှၢန့ၢ်စ့ၢ်ကီး DKBA သ့ၣ်တဖၣ်စ့ၢ်ကီးန့ၣ်လီၤ. ဆှၢဝဲဒၣ် ကိးဖုဒဲးလီၤ မ့ၢ်တဲလိၤလိၤ. ဝံၤဘျီန့ၣ် ခီဖျိလၢတၢ်ဂ့ၢ်တခါအံၤ ဒ်သိးဒီးယတဲမုၢ်ကၢၢ်န့ၣ်နီၤ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် ဘၣ်ဃးတၢ်ဆှၢထီၣ်လံာ်ဒုးသ့ၣ်ညါအံၤအဖီခိၣ် KNU KNLA PC ပှၤကတိၤတၢ်ပၢ သုးခိၣ်ဒိၣ်စိ စီၤကၠီၤညိၣ်စံးဝဲလၢ ကနၣ်ကွၢ်လၢသုးခိၣ် စီၤကၠီၤညိၣ်အတၢ်ကတဲ အတၢ်ကတိၤ အဝဲဒၣ်မ့ၢ်ဝဲ PC နီၤ ပှၤကတိၤတၢ်ပၢတဲဝဲဒၣ်ဒ်အံၤ, ပှၤဘၣ်မူဘၣ်ဒါမၤတၢ်အိၣ်ဖှိၣ်ဒီးပနၢ်ဟူလၢတၢ်ဟးထီၣ်က့ၤလီၤအဂီၢ်န့ၣ် တဂၤဒီးတဂၤကဘၣ်ဆဲးကျိးလိာ်သးဒ်လဲၣ်မ့ၢ်နီၤ, ကရူၢ်ကရၢလၢအိၣ်မၠၣ်ဝတံၤဝ့ၢ်ပူၤခီန့ၣ် အါမ့ၢ်နီၤ, ပ PC နာ်က့အိၣ်, DKBA နာ်က့အိၣ်, လၢအဂၤနာ်က့အိၣ်ဒီဒူၣ်ညါ, တၢ်မ့ၢ်ကဲထီၣ်တမံၤတမံၤဂ့ၤန့ၣ် ပှၤမ့ၢ်သံကွၢ်လၢတၢ်ရ့လိာ်မုာ်လိာ်ဝဲဒၢးန့ၣ် တသ့ၣ်ညါထွဲတနၢ်ပၢၢ်ဘၣ်အဃိ ကဲထီၣ်တၢ်ကီတၢ်ခဲမ့ၢ်နီၤ, အဃိန့ၣ် ယဲယနၢ်ပၢၢ်လၢအဝဲသ့ၣ်မ့ၢ်ဟးထီၣ်က့ၤလီၤန့ၣ် ကဘၣ်ဒုးသ့ၣ်ညါလိာ်သးတကပၤဒီးတကပၤမ့ၢ်နီၤ, အဂ့ၢ်န့ၣ် စံးဝဲန့ၣ်လီၤ. အဝဲအတၢ်ကတိၤတခါအံၤဒုး ယိၤတဲဝဲဒၣ်လၢ แบ่งรับแบ่งสู้ နီၤ, အခီပညီန့ၣ်ဒီး ကတဲဝဲဒၣ်လၢထံၣ်ဃုာ်မျးကယၤပှဲၤပှဲၤဒီး တဲဝဲဒၣ်တပှဲၤထးခိၣ်တဝၢ်က့ဘၣ်, နီၤ, ကတဲဝဲဒၣ်လၢတထံၣ်ဃုာ်ဘၣ်ဒီး တပှဲၤထးခိၣ်စ့ၢ်ကီးဘၣ်. အဃိသတးန့ၣ်ဒီး အဲၣ်ဒိးတဲဝဲဒၣ်လၢ ခီဖျိလၢတၢ်ဂ့ၢ်တၢ်ကျိၤခါအံၤ နီၤ, သးနၢ်ဟူကစီဒီ, နီၤ, သးနၢ်ဟူကစီဒီလၢအခီပညီတၢ်မ့ၢ်ဟးထီၣ်က့ၤလီၤန့ၣ် နီၤ, ကဘၣ်အိၣ်ဒီးတၢ်ဒုးသ့ၣ်ညါလိာ်သးတကပၤဘၣ်တကပၤ တဲဝဲဒၣ်, နီၤ, ခီဖျိလၢတကပၤဘၣ်တကပၤန့ၣ်ဒီး အိၣ်အဖုအါတဲဝဲဒၣ်ဒ်န့ၣ် နီၤ, PC တအိၣ် DKBA တအိၣ် လၢအဂုၤအဂၤသ့ၣ်တဖၣ်တအိၣ်တဲဝဲ, နီၤ, အခီပညီန့ၣ်ဒီး တၢ်မ့ၢ်ကဲထီၣ်ဘၣ်ဖုးသးတမံၤမံၤ တဲဝဲတၢ်ကီတၢ်ခဲတၢ်သံကွၢ်သံဒိး မနုၤမတၤမ့ၢ်ကဲထီၣ်ဘၣ်ဖုးဖဲ နီၤ, တၢ်ဟးထီၣ်ဟးလီၤ အခီပညီတဖုဂ့ၤတဖုဂ့ၤ နီၤ, အတၢ်ဟးထီၣ်ဟးလီၤအဆၢကတီၢ်ခါန့ၣ်ဒီး နီၤ, ပှၤမ့ၢ်လဲၤသံကွၢ်ဘၣ်ဖုးလၢတၢ်ရ့လိာ်မုာ်လိာ်အဝဲၤဒၢးန့ၣ် ပှၤမ့ၢ်တသ့ၣ်ခီၣ်သ့ၣ်ညါတၢ်ဂ့ၢ်တၢ်ကျိၤလၢအသူဝဲသ့ၣ်တဖၣ်ဟးထီၣ်ဟးလီၤဘၣ်, နီၤ, တၢ်ဒုးသ့ၣ်ညါမ့ၢ်တအိၣ်ဘၣ်န့ၣ်ဒီး အဲၣ်ဒိးတဲဝဲဒၣ်လၢ ကကဲထီၣ်ဘၣ်ဖုးတၢ်ကီတၢ်ခဲ နီၤ, အဝဲန့ၣ်လၢ PC တကပၤ နီၤ, ယဆိကမိၣ်အဝဲမ့ၢ်ပှၤကတိၤတၢ်ပၢဒုး ကဘၣ်ကတိၤဝဲဒၣ်လၢ PC အခၢၣ်စးလီၤနီၤ, တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် သုးမီၤစိရိၤအလံာ်ဒုးသ့ၣ်ညါအပူၤ ဒုးသ့ၣ်ညါပူၤအသိးန့ၣ် ကရူၢ်ကရၢတဖၣ် ကူသုးကူသုးကါ စိာ်စုကဝဲၤန့ၣ်ထဲလၢအတၢ်ပာ်ပနီၣ်ဟီၣ်ကဝီၤအပူၤလီၤ. ဒီပုၢ်ဒီဝဲၢ်သ့ၣ်ဧၢ, အဝဲအံၤန့ၣ်မ့ၢ်ဝဲဒၣ်ပယီၤတၢ်ဖီၣ်ဃံးပျံၤတခါ, မ့မ့ၢ်တၢ်တမံၤမံၤန့ၣ်ဒီး ပကတဲတ့ၢ်မးလၢပဝဲဒၣ် ပပှၤကလုာ်သၢဖုအံၤန့ၣ် ဘၣ်တၢ်တုၤအတပဲလၢ NCA လံ. အဃိသတးဒီးန့ၣ်ဒီး ဘၣ်ဆၣ်နာ်က့ဒီးဖဲအပူၤကွံာ်န့ၣ်ဒီး ပကတဲတ့ၢ်မးလၢ မ့ၢ် online ကိးတၢ်အိၣ်ဖှိၣ်န့ၣ်ဒီး လဲၤဝဲဒၣ်ခံဖု PC ဒီး DKBA မ့မ့ၢ်လၢ KNU ဃီတလဲၤဘၣ်. အဃိသတးန့ၣ်ဒီး မ့ၢ်အတပဲန့ၣ်ထူၣ်ဖျဲးလံအတဲတဘၣ်ဒံးဘၣ်. အခီပညီန့ၣ်ဒီး ပယီၤန့ၣ်တုၤပာ်ဃာ်ဝဲဒၣ်ပှၤသ့ၣ်တပဲန့ၣ်ဒီး ပမ့ၢ်ထဲလိၤလိၤန့ၣ် ကွၢ်ဖဲကထုး ကွၢ်ဖဲကမၢ ကွၢ်ဖဲကမၤဝဲဒၣ်. အဃိသတးဒီးန့ၣ် တၢ်တခါအံၤန့ၣ်ဒီး ပကတဲတ့ၢ်မးလၢ အဝဲအံၤမ့ၢ်တၢ်လၢအလီၤဘၣ်ယိၣ်တခါလီၤ. နကးသုးကူသုးကါတအဲၣ်ဝဲဒၣ်ဘၣ်, နကဘၣ်အိၣ်လၢနကစၢ်တၢ်လီၢ်တၢ်ပာ်ပနီၣ်လီၤလီၤတဲဝဲ. ဒီးတပျၢ်ညါအံၤဒုးပရှဲယၤဒီးဝဲန့ၣ်နီၤ. ဝံၤဘျီန့ၣ် ကွဲးဝဲဒၣ်ဒ်အံၤ, မ့ၢ်ဟးထီၣ်က့ၤလီၤလၢအတၢ်ပာ်ပနီၣ်ဟီၣ်ကဝီၤအချၢန့ၣ် တဘၣ်ကူသိးသုးကူသုးကါ စိာ်ဃုာ်စုကဝဲၤဘၣ်. အဝဲယဘၣ်သးနံၤဒိၣ်မး, မတၤတဂၤလဲၣ်ကကနၣ်နၤ, လဲၤတဲလၢဆွံၣ်ခံပူၤန့ၣ်, ဆွံၣ်ခံပူၤကနၣ်ဝဲ မ့ၢ်ဘၣ်ကသ့ဧါ, နမ့ၢ်ဟးထီၣ်လၢတၢ်ချၢန့ၣ် ကၠီၤသုးကူသုးကါတဂ့ၤ တဲဝဲဒၣ်နီၤ. မ့ၢ်ဝံၤဘျီန့ၣ် မ့ၢ်ဟးထီၣ်က့ၤလီၤလၢမၠၣ်ဝတံၤ ဝ့ၢ်ပူၤဒီးဟီၣ်ကဝီၤအခိၣ်အဃၢၤန့ၣ် ကဘၣ်ဒုးသ့ၣ်ညါဆိဃာ်ဝဲခံသီဝံၤ တၢ်မ့ၢ်ဟ့ၣ်အခွဲးမး ဟးထီၣ်က့ၤလီၤသ့ဝဲအဂ့ၢ်န့ၣ် ပာ်ဖျါဝဲန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ကီတခါ ခီၣ်ထံးဖိနီၤ. အဃိသတးန့ၣ် တဲဝဲဒၣ်လၢမ့ၢ်ကဟးထီၣ်မ့ၢ်ကဟးလီၤန့ၣ် ဒီးဒ်သိးဒီးယတဲလၢတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢကဘၣ်ဒုးသ့ၣ်ညါဆိဝဲဒၣ် ပယီၤ ပယီၤလၢအခိၣ်လၢမိထိမိၢ်ကီၢ်တဂၤန့ၣ်လီၤ. ကဘၣ်ဒုးသ့ၣ်ညါဆိခံသီတဲဝဲဒၣ်, မ့ၢ်ဝံၤန့ၣ် အမ့ၢ်ဟ့ၣ်နၤအခွဲးမးပှၤတဂၤဧၢ နဟးထီၣ်သ့, အမ့ၢ်တဟ့ၣ်နၤအခွဲးဘၣ်န့ၣ် ဟးထီၣ်ဟးလီၤတဂ့ၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢနမ့ၢ်ဟးထီၣ်ဟးလီၤန့ၣ်ဒုး ပမ့ၢ်စ့ၢ်ကီးသုန့ၣ်ဒုး အဝဲဒၣ်ပတၢ်ကမၣ်တအိၣ်ဘၣ်. အဃိသတးန့ၣ် ဆိကမိၣ်သးလၢအဝဲမ့ၢ်တဲတၢ်ဒ်အံၤဒုး ဃ့ဘူၣ်ပှၤဖးဒိၣ်ညါလံ. အဃိသတးဒီး ပှၤလၢအသးဆူၣ် ပှၤလၢအသးဂဲၤ ပှၤလၢလဲၤဟီသ့ၣ်တဖၣ်ဒုးပှၤ ယဆၢမုၢ်လၢ်လၢ နကလဲၤကျဲၤကွံာ်ပှၤတဒူၣ်အံၤတထံၣ် နီၢ်ဘၣ်ယၤဒိၣ်တဲာ်နၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်လၢဆူမဲာ်ညါဒ်အံၤ တဲဝဲဒၣ်လၢန့ၣ်အမဲာ်ညါ ကဘၣ်ပာ်ဖျါထီၣ်ဃုာ်ဒီးတီခိၣ်ရိၣ်မဲခိၣ်နၢ်အမံၤ နကလဲၤထီၣ်က့ၤလီၤန့ၣ် နဃ့ခွဲးန့ၣ် တဲဝဲဒၣ် နကဘၣ်ပာ်ဖျါထီၣ်လၢနခိၣ်နနၢ်သ့ၣ်တဖၣ်အမံၤ နဂံၢ်နဘါ တဲဝဲဒၣ် နကလဲၤပှဲၤဂၤလဲၣ် ဝံၤဘျီန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤလၢနကလဲၤ နဘၣ်တဲပၠးခဲလၢာ် ဒီးမတၤဒုကအိၣ်ကဒၢလဲၣ် တၢ်တဂၤအံၤ ပှၤတဂၤဧၢ, ဝံၤဘျီန့ၣ် ကလဲၤတၢ်လီၢ်တၢ်ကျဲ အမံၤဒ်လဲၣ် တဲဝဲ, နကလဲၤလၢညၣ်မူကျိဧါ, နကလဲၤလၢမီဖိက့ၢ်ဧါ, မီဖိဖးဒိၣ်အက့ၢ်ဧါ, ဝံၤဘျီန့ၣ် တဲဝဲဒၣ်သိလ့ၣ်အကလုာ်, မ့ၢ် Toyota ဧါ, မ့ၢ် Ford Ranger ဧါ, မ့ၢ် Nissan ဖီဧါ, ဝံၤဘျီန့ၣ် သိလ့ၣ်အနီၣ်ဂံၢ်, ပလၢလီၤဖဲန့ၣ်လီၤ, အလွဲၢ် တဲဝဲဒၣ် အလွဲၢ်ဂီၤ အလွဲၢ်လါ အသူအဘီ, ဒီးမုၢ်နံၤမုၢ်သီလၢကလဲၤ, ဝံၤဘျီန့ၣ် တကးဒံးဘၣ် ဟဲက့ၤတုၤကဒါ မုၢ်နံၤမုၢ်သီတဖၣ်အဂ့ၢ်န့ၣ် သုးမီၤစိရိၤ လံာ်တၢ်ဒုးသ့ၣ်ညါအပူၤပာ်ဖျါဝဲန့ၣ်လီၤ. ပှၤ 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 အဝဲန့ၣ်နဘၣ်တဲအီၤ ခဲလၢာ်ခဲဆ့လီၤ. အဝဲဒၣ်ကိးညါတသံကွၢ်ဝဲဒၣ် နကူဖျီၣ်ခံခါအ size မတၤဒ်လဲၣ်, နခီၣ်ဖံးန့ၣ် အနီၣ်ဂံၢ်မတၤဒ်လဲၣ်, အလွဲၢ်ဒ်လဲၣ်, နဖူဘီနခိၣ် နဖူဝါနခိၣ် နခိၣ်သူပှဲၤဘိလဲၣ်, မ့ၢ်ကးပကန့ၣ် ဒုးကမၣ်လီၤကၠီဝဲန့ၣ်, အဝဲန့ၣ် ပယီၤအတၢ်မၤ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, မၤဝဲဒ်န့ၣ်ဒုး ကရူၢ်ကရၢလၢအိၣ်ဝ့ၢ်ပူၤအိၣ်, လၢသဝီပူၤနာ်က့အိၣ်, အိၣ်တၢ်လီၢ်ဒီဒူၣ်ညါမ့ၢ်နီၤ, မ့ၢ်ဝံၤပှၤဟးထီၣ်က့ၤလီၤလၢမုၢ်ကျိၤဝဲၤကွာ်တၢ်ဖံးတၢ်မၤ ဟံၣ်ဖိဃီဖိအတၢ်ဖံးတၢ်မၤ, မၤလၢကရူၢ်ကရၢပၢဝဲတဖၣ်အိၣ်အဃိ တၢ်ဖီလာ်သုးတဖၣ် ကဘၣ်သဂၢၢ်လိာ်သးသ့ဝဲ အဂ့ၢ်န့ၣ် မြဝတီ ဂံၢ်ခီၣ်ထံးဖီၣ်စုကဝဲၤတၢ်ကရၢကရိတခါ စံးဝဲန့ၣ်လီၤ. တၢ်ကရၢကရိတခါအံၤ တပာ်ဖျါဝဲဒၣ်မံၤဘၣ်ဒီး တဲတၢ်ဒုးဘၣ်က့ၤနီၤ, နမ့ၢ်မၤဒံးဒုးတၢ်ဖုအါကရၢအါဒုး ကဲထီၣ်တၢ်တမံၤမံၤဒၣ်ခီ ယဆိကမိၣ်သးနီၤ, တၢ်ဘၣ်သဂၢၢ်မဒုမတၤဒုး ယဆိကမိၣ်သးကကဲထီၣ်လၢအဆိးချ့နီၢ်ဆိလီၤ မ့မ့ၢ်ဒ်န့ၣ် အခီပညီပှၤမ့ၢ်ကသါလၢပှၤနၤဒ့ဃဲးဃဲးခဲခါအံၤန့ၣ် အဝဲလဲၤတူၢ်တံၢ်က့ၤနၤဒ့လံ မၢနကသါက့ၤလၢနကိာ်ပူၤ ယံာ်ထီၣ်ယံာ်ထီၣ်ဘျီန့ၣ် ဆိကမိၣ်သးကမၢအဝဲကကးဘၢဒီးနကိာ်ပူၤ ဒီးနနၤဒ့ပူၤတပျၢ်ဃီ နကလဲၤကသါက့ၤဖဲလဲၣ်နီၤ, လၢနနၢ်ပူၤန့ၣ် အထူၣ်ဖျိနာ်က့ ပှၤနကသါတသ့ဘၣ် တၢ်လၢနနၢ်ပူၤန့ၣ် တၢ်ကွၢ်စးဒိၣ်မး. ကဲ ဆူမဲာ်ညါန့ၣ် ကွဲးဝဲဒၣ်ဒ်အံၤ, အပူၤကွံာ်လါမ့ၤ 26 သီတုၤလၢ 28 သီအနံၤ KNU KNLA PC ကရူၢ် လဲၤထီၣ်ဝဲသုးမီၤစိရိၤအတၢ်ကွဲမုာ် တၢ်တဲသကိးတၢ်မုာ်တၢ်ခုၣ် ဒီးစှၤသီအတီၢ်ပူၤ DKBA ခိၣ်နၢ်တဖၣ် အိၣ်ကတီၤထီၣ်သးလၢကလဲၤထီၣ်ဝဲသုးမီၤစိရိၤ တၢ်တၢၣ်ပီၣ်တဲသကိးတၢ်မုာ်တၢ်ခုၣ်အံၤအဂ့ၢ်န့ၣ် ပှၤလၢအဘူးဒီးအဝဲသ့ၣ်တဖၣ်စံးဝဲန့ၣ်လီၤ. မ့မ့ၢ်လၢတၢ်တခါအံၤဒီး ယတတဲညီလၢ အဂ့ၢ်အကျိၤလၢၤဘၣ်. ဘၣ်မနုၤအဃိသတးလဲၣ် အသုဝဲခံဖုန့ၣ် ဒၣ်ဆၢတဲာ်လီၤသးလံ လၢကလဲၤထီၣ်တၢ်အိၣ်ဖှိၣ်လံ ဒီးလဲၤဝဲဒၣ်ဝံၤလံ. အဃိသတးဒီး ယတတဲညီလၢအဂ့ၢ်အကျိၤလၢၤဘၣ်. ကဲလၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, စးထီၣ် KNU ကညီဒီကလုာ်စၢဖှိၣ်ကရၢ ထုးထီၣ်ပာ်ဖျါဝဲလၢတလဲၤထီၣ်သုးမီၤစိရိၤအတၢ်ကွဲမုာ် တၢ်တၢၣ်ပီၣ်တဲသကိးတၢ်မုာ်တၢ်ခုၣ်အံၤဘၣ်န့ၣ် သုးမီၤစိရိၤတကပၤထုးထီၣ်လံာ်မၤဃံးထီၣ်တၢ် ဟးထီၣ်က့ၤလီၤ လၢဖီၣ်စုကဝဲၤကရူၢ်ကရၢ လၢအဆဲးလီၤတၢ်ပတုာ်တၢ်ခးတဖၣ်အဟီၣ်ကဝီၤပူၤ ဟဲအိၣ်ထီၣ်ဝဲန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်စးထီၣ်လၢ KNU တၢ်ကစီၣ်ဒုးကွဲးဝဲဒၣ်တုၤဖဲလီၤနီၤ, အဲၣ်ဒိးတဲဝဲဒၣ်စးထီၣ်လၢ KNU သမၢဝဲဒၣ် မင်းအောင်လှိုင် အတၢ်ကွဲမုာ်တခါအံၤန့ၣ် ယဆိကမိၣ်သးဒုးလၢ မင်းအောင်လှိုင် အသူၣ်ကံၢ်သးလဲပူၤဒုး ကခုၣ်လံလူလီၤ. ယဆိကမိၣ်သးမ့ၢ်သ့န့ၣ်ဒုးထုးထီၣ်ဝဲဒၣ် မ့ၢ်သ့န့ၣ်ကယါဝဲဒၣ် KNU န့ၣ် အမဲာ်တကွီၤပူၤန့ၣ် ညၣ်ညၣ်ညၣ်ဂၤဒၣ် စုခိၣ်သၣ်ဒၣ်အခီၣ်ညါသး ဘၣ်ဒီးကမၤဝဲဒၣ်ကိးမံၤကိးက့လီၤ. မၤဝဲဒၣ်တဘၣ်ဘၣ်. အဃိသတးန့ၣ်ဒီး ဃုကဒီးဝဲဒၣ်ကျဲလၢအဂၤ မၤဃံးထီၣ်ကဒီးဝဲဒၣ် အနီၣ်ဝံၤခံန့ၣ် ကဲကလးတကမဲာ်ကဒီး အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ် အတၢ်ကွဲးထီၣ်ဝဲဒၣ်လံာ်လၢ ကညီဖီၣ်စုကဝဲၤသ့ၣ်တဖၣ်အအိၣ် လၢအအိၣ်ဝဲဒၣ်ဖဲမြဝတီ အတၢ်ပၢသ့ၣ်တဖၣ်န့ၣ်လီၤ. တၢ်ပရၢန့ၣ် ဒ်သိးဒ်ယတဲန့ၣ်လီၤ ကွဲးန့ၢ်ဝဲဒၣ်ကိးဖုဒဲးလီၤ. ကွဲးန့ၢ် KNU ကွဲးန့ၢ် PC ကွဲးန့ၢ် DKBA အဃိသတးန့ၣ်ဒီး မ့မ့ၢ်လၢ PC တကပၤဒီးပာ်ဖျါထီၣ်ဝဲဒၣ်လံနီၤ လၢ DKBA တကပၤဃီန့ၣ်မ့ၢ် ပတနၢ်ဟူဒံးဘၣ်နီၤ အသုဝဲသ့ၣ်တဖၣ်ကဟဲထီၣ်ကတိၤပာ်ဖျါဝဲဒၣ်ဒ်လဲၣ်နီၤ. မ့မ့ၢ်လၢကီၢ်သူလ့ၤသနာ်က့တနၢ်ဟူ ဒ်က့ဘၣ် မ့ၢ်တဲဆၢတၢ်တမံၤမံၤလၢအဃိဒီး ယတဲတဘၣ်ဘၣ်နီၤ မ့ၢ်ယတနၢ်ဟူကလုာ်ဘၣ်အဃိတဲတဘၣ်ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢ KIC post လီၤဝဲဒၣ် ဒီးယဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.